ဂီၤလၢအဂ့ၤကိးဒံကိးနီၢ်ဂၤဒဲး, တၢ်ဘျုးဒိၣ်မး. ဒ်န့ၣ်အသိး ဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သရၣ်သမါ လၢအိၣ်လၢတၢ်လီၢ်အယံၤသ့ၣ်တဖၣ်မ့ၢ်ဂ့ၤ, တၢ်လီၢ်အပူၤအတီၤသ့ၣ်တဖၣ်မ့ၢ်ဂ့ၤ, တနီၤဂီၤဒ်ဒီးကမ့ၢ်ဝဲဒၣ်ဂီၤလၢအဂ့ၤ, တနီၤဂီၤဒ်ဒီးကမ့ၢ်ဝဲနံၤလၢအဂ့ၤ, ဒီးတနီၤကမ့ၢ်ဝဲဒၣ်ဟါလၢအဂ့ၤ နၤလၢအဂ့ၤ, အဃိသတးဒီး ပသးအိၣ်ဆၢကဆှီလၢကိးသးလၢဂီၤ နံၤဟါ နၤလၢအဂ့ၤကိးဒံကိးနီၢ်ဂၤဒဲးန့ၣ်လီၤ. တၢ်ဆိကတၢၢ်ဒီးပသးခုစံးဘျုးဘၣ်ကစၢ်ယွၤဘျုးဖှိၣ်လီၤ. ဒ်ကလုၢ်စံးဝဲအသိးလီၤ. မ့ၢ်ယွၤဘျုးဖှိၣ်မ့ၢ်သးတတူၢ်ဘၣ်သတးဒီး ပတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. အဃိသတးဒီးတနံၤဘၣ်တနံၤလၢပတၢ်အိၣ်မူပူၤ ထဲဒၣ်လၢပယွၤဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါပှၤတခီတၢၢ်လီၤ. အဃိသတးဒီးအလီၢ်လၢပကဘၣ်စံးဘျုးစံးထီၣ်ပတြၢၤ ပယွၤဘျုးဖှိၣ်လီၤ. မ်ယွၤအမံၤကဘၣ်တၢ်စံးထီၣ်ပတြၢၤ, ဒီးဒိးဘၣ်က့ၤတၢ်ပာ်လၤပာ်ကပီၤစိၤဃာ် တုၤလၢတၢ်လၢတၢ်ပှဲၤန့ၣ်တက့ၢ်. လၢမုၢ်ဂီၤဒီးကတီၢ်နၣ်ရံၣ်အံၤ, ဒ်လံာ်စီဆှံလၢပကိးသရၣ်ဖးဖျါထီၣ်တ့ၢ်ဝဲမုၢ်ကၢအသိးလီၤ. လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, လၢမုၢ်နံၤအအၢတချုးဟဲဒံးဘၣ်, ဒီးနံၣ်တချုးသုဘူးဒံးဘၣ်အသး ဖဲနကစံး, တၢ်မုာ်တအိၣ်ဘၣ်လၢအပူၤဘၣ်, လၢနသးစၢ်ဒ်အမုၢ်နံၤန့ၣ်, သ့ၣ်နီၣ်ထီၣ်က့ၤပှၤလၢအတ့လီၤနၤတက့ၢ်. ပမ့ၢ်ကွၢ်က့ၤလံာ်စီဆှံတတီၤအံၤ, ပနၢ်ဟူဘၣ်အီၤတလီၢ်လီၢ်တလီၢ်လီၢ်လီၤ. ဒီးမ့ၢ်လံာ်စီဆှံတတီၤလၢဒုးသ့ၣ်နီၣ်ထီၣ်က့ၤပှၤ, ဒီးဟ့ၣ်ကူၣ်ပှၤ, ဖဲလၢပမ့ၢ်သးစၢ်သ့ၣ်တဖၣ်အဆၢကတီၢ်, မ့ၢ်ဂ့ၤဒ်လဲၣ်, လၢအဆၢဒိၣ်, စံၣ်တဲၤတဲလီၤတၢ်အဆၢဒိၣ် 11 အဆၢဖိ 10 လၢကတၢၢ်ဖဲန့ၣ် ပမ့ၢ်ကွၢ်လၢခ့ခါကျိာ်န့ၣ် စံးဘၣ်ပှၤ လၢ တမ့ၢ်လၢနကအိၣ်သးစၢ်ဘၣ်ယံာ်ယံာ်ဘၣ်. ဖဲလၢပသးစၢ်အဆၢကတီၢ်န့ၣ် ပတအိၣ်ဘၣ်ယံာ်ယံာ်ဘၣ်. အဃိသတးဒီးပသ့ၣ်ညါဘၣ်လၢ ပတၢ်အိၣ်မူတၢ်ဆၢကတီၢ် ဖဲလၢပသးစၢ်အဆၢကတီၢ်န့ၣ် မ့ၢ်ဒၣ်တၢ်တစိၢ်ဖိလီၤ. ပမ့ၢ်ကွၢ်က့ၤလံာ်သးဝံၣ်ဖိတယုၢ်စံးဝဲဒၣ်, ကလေးလေးလည်း သေနိုင်တယ်, လူကြီးလည်း သေနိုင်တယ်, သေခြင်းတရားဟာ အရွယ်မရွေးဘူး, ခုလည်း သေနိုင်တယ်, နောက်လည်း သေနိုင်တယ်, သေခြင်းတရားဟာ အချိန်မရွေးဘူး. အဃိသတးဒီးတၢ်ဆၢကတီၢ် လံာ်စီဆှံတတီၤအံၤပာ်ဖျါန့ၢ်ပှၤ မ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ, တၢ်အိၣ်မူတၢ်ဆၢကတီၢ်န့ၣ်မ့ၢ်ဒၣ်တၢ်တစိၢ်ဖိလီၤ. အဃိသတးဒီး လၢလံာ်စီဆှံတတီၤအံၤအဖီခိၣ်န့ၣ် ယပာ်လီၤဝဲဒၣ် တၢ်ဂ့ၢ်လၢအမ့ၢ်ဝဲဒၣ် သးစၢ်ဒီးတၢ်ပာ်လုၢ်ပာ်ပှ့ၤတၢ်ဆၢကတီၢ်လီၤ. ဘၣ်မနုၤလၢယဃုထၢထီၣ်တၢ်ဂ့ၢ်ဒ်အံၤလဲၣ်န့ၣ်ဒီး မဟါန့ၣ် ယဖးဘၣ်ဝဲဒၣ်တၢ်ဒိဖိတခါ, ဒီးကဲထီၣ်ဝဲဒၣ်တၢ်မၤလိလၢယဂီၢ်ဒိၣ်နီၢ်မးလီၤ. ဘၣ်ဃးဒီးတၢ်ဆၢကတီၢ်, တၢ်သုးနံၤသုးသီ, တၢ်မၤယံာ်မၤနီၢ်သး, တဘျီန့ၣ် မုၣ်ကီၤလံၢ် ဒီးအဖိလံၤတဂီၤန့ၣ် မၤသကိးဝဲဒၣ်တၢ်အိၣ်ဖှိၣ်ရိဖှိၣ်, ဒီးမုၣ်ကီၤလံၢ်အခိၣ်အနၢ်ဖးဒိၣ်တဂၤန့ၣ် ကိးဖှိၣ်ဝဲဒၣ်အဖိလံၤသ့ၣ်တဖၣ်, ဒီးတနံၣ်တဘျီသ့ၣ် ကမ့ၢ်ဒ်သိးပှၤမၤတၢ်အိၣ်ဖှိၣ်ဖးဒိၣ်, ဒီးအဝဲဒၣ်တဲဝဲဒၣ်, ဖိလံၤသ့ၣ်ဧၢ, လၢသုဟးဝ့ၤဝီၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်, သုမၤတၢ်မနုၤတၢ်မတၤ, ဒီးသုလဲၤတ့ၢ်သုမူတ့ၢ်, ဒီးခါဆူမဲာ်ညါသုကမူသုကမၤဒံးတၢ်မနုၤသ့ၣ်တဖၣ်လဲၣ်. ဒီးလၢမုၣ်ကီၤလံၢ်သးစၢ်အကျါတဂၤန့ၣ် ဂဲၤဆၢထၢၣ်, ဒီးတဲဝဲဒၣ်, သရၣ်ဧၢ, သးမုၢ်တၢ်အိၣ်ဖှိၣ်မူဒီးသးမုၢ်ဟးဝ့ၤဝီၤလၢတၢ်ဖံးတၢ်မၤအပူၤန့ၣ် သးကဟးတဲဝဲဒၣ်, မူခိၣ်အဘီအမုၢ်န့ၣ်တအိၣ်ဘၣ်, မူခိၣ်အဘီအမုၢ်န့ၣ်တအိၣ်ဘၣ်. အဃိသတးဒီးသုအိၣ်အ့ၣ်အ့ၣ်စ့စ့သ့လီၤ, အိၣ်မံခ့မံသပ့ၤသ့လီၤ, ကွၢ်ဖဲတၢ်မိၣ်မၤသး ကွၢ်ဖဲတၢ်မိၣ်လဲၤသ့သးန့ၣ် သုမၤသ့သုမၤန့ၢ်လီၤ. အသရၣ်ကနၣ်ဝဲ, နဒၣ်ဝဲတဘၣ်ဒံးဘၣ်. မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်န့ၣ် မူခိၣ်အဘီအမုၢ်အိၣ်န့ၣ်သ့ၣ်ညါဝဲလီၤတံၢ်လီၤ. မ့ၢ်ဂ့ၢ်ဒ်လဲၣ် အဝဲသ့ၣ်တဖၣ်စ့ၢ်ကီး အခိၣ်နၢ်အိၣ်, အကစၢ်ယွၤအိၣ်, သ့ၣ်ညါဝဲလီၤတံၢ်လီၤ. လၢနတဲလၢမူခိၣ်ဘီမုၢ်တအိၣ်န့ၣ် အဝဲသ့ၣ်တဖၣ်တနာ်ဝဲဘၣ်. အိၣ်တတီၤဖိဒီးအသီတဂၤ ဆၢထၢၣ်ဝဲ တဲဝဲသးမုၢ်စးထီၣ်သးတၢ်ဖံးတၢ်မၤန့ၣ် သးကလဲၤတဲဝဲဒၣ် လရာ်န့ၣ်တအိၣ်ဘၣ်. လရာ်မုၢ်တအိၣ်ဘၣ်ဒ်ဒီး တဲဝဲဒၣ်သုအိၣ်မူအ့ၣ်အ့ၣ်စ့စ့ သုလဲၤသုက့ၤသုဖံးသုမၤဖဲတၢ်မိၣ်မၤသုသးန့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. မ့ၢ်ဂ့ၢ်ဒ်လဲၣ် တၢ်သံလီၤထူလီၤယိာ် လရာ်န့ၣ်တအိၣ်ဘၣ်. အသရၣ်ကနၣ်ဝဲ, နဒၣ်ဝဲတဘၣ်ဒံးဘၣ်. မ့ၢ်ဂ့ၤဒ်လဲၣ် အဝဲသ့ၣ်တဖၣ်န့ၣ် တၢ်မူအထူအယိာ်အိၣ်, တၢ်သံအထူအယိာ်အိၣ်, အဃိသတးဒီးအဝဲသ့ၣ်တဖၣ်န့ၣ် မ့ၢ်လၢတဲဒ်န့ၣ် တကနၣ်ဝဲဘၣ်. ဒီးအိၣ်တတီၤဖိ ဘၣ်အပှၤသးစၢ်သီကဒီးတဂၤ လၢခံကတၢၢ်တဂၤ ဂဲၤဆၢထၢၣ် တဲဝဲဒၣ် သးမ့ၢ်စးထီၣ်သးတၢ်ဖံးတၢ်မၤတဘျီညါအံၤန့ၣ် သးကလဲၤတဲအီၤလၢ သူၣ်ဖှံသးညီ, အီၣ်သကိးအီသကိး, ဖံးသကိးမၤသကိး, ဒီးမ့ၢ်ဘၣ်ဃးလၢ တၢ်ဒိးစူၣ်ဒိးဘျၢ, တၢ်လဲၤလၢထူကျါယွၤကျါန့ၣ် သုလဲၤတဘျီဂ့ၤတဘျီဂ့ၤန့ၣ်လီၤ. သုလဲၤတဘျီဂ့ၤတဘျီဂ့ၤန့ၣ်အဃိသတးဒီး သုမ့ၢ်အိၣ်မံခ့မံသပ့ၤ သုမ့ၢ်သုးနံၤသုးသီ သုမ့ၢ်မၤယံာ်မၤနီၢ်သုသးန့ၣ် တဘၣ်နီတမံၤဘၣ်. မ့ၢ်ဂ့ၤဒ်လဲၣ် အဝဲအံၤမ့ၢ်ပူၤန့ၣ် သုလဲၤဆူသုယွၤလၢအမဲာ်တီအိၣ်န့ၣ်န့ၣ်သ့လီၤ. အဃိသတးဒီး သးစၢ်တဂၤန့ၣ်တဲတၢ်ဝံၤလီၢ်ခံဒီးအသရၣ်ဂဲၤဆၢထၢၣ် ဒီးအသရၣ်န့ၣ်ဒဲအစုဒီး တဲဝဲဒၣ်ဖိလံၤသ့ၣ်တဖၣ်ဒဲသကိးသုစု, သးစၢ်ဖိတဂၤန့ၣ်တဲတၢ်ဘၣ်လီၤ. မ့ၢ်ဂ့ၤဒ်လဲၣ်, တၢ်လၢတၢ်သုးနံၤသုးသီ တၢ်မၤယံာ်မၤနီၢ်သးန့ၣ် ကဆှၢပှၤဆူတၢ်ဟးဂူာ်ဟးဂီၤလီၤ. အဃိသတးဒီးယက့ၤကွၢ်က့ၤလံာ်စီဆှံတတီၤအံၤ ဘၣ်ဃးဒီးလၢမုၢ်နံၤအအၢတချုးဟဲဒံးဘၣ်, ဒီးန့ၢ်တချုးသုးဒံးဘူးဒံးဘၣ်အသး စီဆှံတတီၤအံၤအဃိသတးဒီး ယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်သးစၢ်ဒီးတၢ်ပာ်လုၢ်ပာ်ပှ့ၤတၢ်ဆၢကတီၢ်လီၤ. တၢ်ဆၢကတီၢ်မ့ၢ်တၢ်လၢအလုၢ်ဒိၣ်ပှ့ၤဒိၣ်, ကပှ့ၤလၢထူလၢစ့တန့ၢ်ဘၣ်. မ့ၢ်ဒၣ်တၢ်တစိၢ်ဖိလီၤ ဖဲအိၣ်မူလၢဟီၣ်ခိၣ်တဘ့ၣ်ညါမဲာ်ဖံးခိၣ်. အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်ပာ်လုၢ်ပာ်ပှ့ၤတၢ်ဆၢကတီၢ်လီၤ. သတးဒီးတၢ်နီၤဖးဖိတဘီခံဘီဒ်လာ်အံၤအသိး, ပကဆိကမိၣ်ဒီးပကဒုးသ့ၣ်နီၣ်ထီၣ်လိာ်သကိးသး, ဒီးပသ့ၣ်ညါတ့ၢ်လံ မ့ၢ်ဒၣ်တၢ်ဒုးသ့ၣ်နီၣ်ထီၣ်လိာ်သကိးသး တဆံးတက့ၢ်လီၤ. တၢ်ဂ့ၢ်တၢတဘီ လၢအမ့ၢ်ဝဲဒၣ် ဖှူစိယွၤဘီမုၢ်ဖဲနသးစၢ်ဒံးအဆၢကတီၢ်, ဖှူစိယွၤဘီမုၢ်ဖဲနသးစၢ်ဒံးအဆၢကတီၢ်. ပကထံၣ်ဘၣ်လၢလံာ်တၢကွဲးနီၣ်တၢ်အဆၢဒိၣ် 28 အဆၢဖိ 9, လံာ်တၢကွဲးနီၣ်တၢ်အဆၢဒိၣ် 28 အဆၢဖိ 9, ဒီးနဲဒၣ်ယဖိခွါစီၤၡလိၤမိၣ်ဧၢ, သ့ၣ်ညါနပၢ်အကစၢ်, ဒီးမၤအတၢ်လၢနသးဒီဖျၢၣ်, ဒီးလၢနသးလၢအမၤဒၣ်တၢ်တက့ၢ်. အဂ့ၢ်ဒ်အံၤ, ယွၤဃုတၢ်လၢကယဲၢ်ပှၤအသးကံၢ်ပူၤ, ဒီးနၢ်ပၢၢ်ကယဲၢ်တၢ်ဆိကမိၣ်အတၢ်ကူၣ်လီၤ. နမ့ၢ်ဃုအီၤဒီးနကထံၣ်န့ၢ်အီၤလီၤ. နမ့ၢ်လဲၤသဒၣ်အီၤ, ဒီးကညိကွံာ်နၤလီၤထူလီၤယိာ်လီၤ. လံာ်စီဆှံတတီၤအံၤစ့ၢ်ကီး ဒုးသ့ၣ်နီၣ်ထီၣ်က့ၤပှၤ ကစၢ်ယွၤမ့ၢ်ယွၤလၢအလၢအပှဲၤဝဲ, တဘၣ်တဲလၢ ပကွၢ်လၢပမဲာ်ဖျါတဂ့ၤ, လၢပသူၣ်ကံၢ်သးလဲပူၤဒၣ်လဲာ်န့ၣ် အဝဲသ့ၣ်ညါ, ပတၢ်ဆိကမိၣ်အိၣ်ဒ်လဲၣ်န့ၣ်သ့ၣ်ညါ, အဃိသတးဒီး လၢအကတၢၢ်ခံမုၢ်ကၢၢ်တစဲးန့ၣ် တဲဝဲဒၣ်, နမ့ၢ်ဃုအီၤဒီး နကထံၣ်အီၤလီၤ. ဒီးနမ့ၢ်လဲၤသဒၣ်အီၤဒီး ကလဲၤသဒၣ်ကညိကွံာ်နၤလီၤ, လီၤထူလီၤယိာ်. အဃိသတးဒီးဖဲလၢတၢ်ဆၢကတီၢ်ဒံးဒီးပှၤဆၢကတီၢ်, ပကဘၣ်မ့ၢ်ပှၤသ့ၣ်တဖၣ်လၢ ဃူစိယွၤအဘီအမုၢ်လီၤ. ပဘၣ်မ့ၢ်ပှၤသ့ၣ်တဖၣ်လၢဃူယွၤလီၤ. ပမ့ၢ်တဃူယွၤ, ပမ့ၢ်လဲၤသဒၣ်ယွၤဒီး ယွၤကညိကွံာ်ပှၤလီၤ. ဒ်လံာ်သးဝံၣ်တယုၢ်စံးဝဲအသိးလီၤ. နမ့ၢ် တဲဝဲဒၣ် ပမ့ၢ်လဲၤသဒၣ်ယွၤန့ၣ် ပမဲာ်ကဖ့, ယွၤမ့ၢ်လဲၤသဒၣ်ပှၤစ့ၢ်ကီး အဆင်တပြေဘၣ်. ကမ့ၢ်ဝဲဒၣ် တၢ်သံလီၤထူလီၤယိာ်လီၤ. အဃိသတးဒီး ဖဲလၢပမူအဆၢကတီၢ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢဃူယွၤလီၤ. ဖဲလၢတၢ်ဆၢကတီၢ်ဒံးအဆၢကတီၢ်, ဒီးပကထံၣ်ဘၣ်ကဒီးဖဲလံာ်အၤမိၣ်အဆၢဒိၣ် 5, လံာ်အၤမိၣ်အဆၢဒိၣ် 5 အဆၢဖိ 4 န့ၣ် ပာ်ဖျါထီၣ်န့ၢ်ပှၤ လံာ်အၤမိၣ်အဆၢဒိၣ် 5 အဆၢဖိ 4, အဂ့ၢ်ဒ်အံၤ, ယွၤစံးလၢအံၣ်စရ့လးအပှၤဟံၣ်ဖိဒ်အံၤ, ဃူယၤတက့ၢ်, ဒီးသုကမူလီၤ. ပမ့ၢ်ဃူယွၤဒီးပကမူလီၤ. ပမ့ၢ်တဃူယွၤဒီး ပကတုၤဆူတၢ်ဟးဂူာ်ဟးဂီၤလီၤ. ဒ်န့ၣ်အသိးလီၤ. လံာ်သးသုးတၢ်အဆၢဒိၣ် 3 အဆၢဖိ 25, လံာ်သးသုးတၢ်အဆၢဒိၣ် 3 အဆၢဖိ 25 စ့ၢ်ကီး ပာ်ဖျါထီၣ်န့ၢ်ပှၤ, ပှၤလၢအကွၢ်လၢ်ယွၤအကျဲ, ပှၤလၢအသးဃူယွၤတဖၣ်န့ၣ် ယွၤမ့ၢ်တၢ်ဂ့ၤလၢအဂီၢ်လီၤ. ပမ့ၢ်ကွၢ်က့ၤမုၢ်မဆါတနံၤအံၤ, ပဝဲလၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ်, ဒီးယယၤမတၤတၢ်လီၤ. ပလီၤဘှံးလီၤတီၤ, ပသူၣ်တမံသးတမံ, လၢမုၢ်မဆါတနံၤအံၤတၢ်မၤအသးသ့ၣ်တဖၣ် ပဟးကွၢ်တၢ်ကစီၣ်တခါတခါ ထဲဒၣ်လၢ ကမၤလီၤဘှံးလီၤတီၤပသးလီၤ. ထဲဒၣ်လၢကမၤလီၤဘှံးလီၤတီၤပသးလီၤ. မ့ၢ်ဂ့ၢ်ဒ်လဲၣ် ပဃုဒၣ်တၢ်လၢအိၣ်ဖျါ လၢပထံၣ်ဒီးပသးဆၢန့ၢ်ဒီးပအဲၣ်ဒိးမၤသ့ၣ်တဖၣ် မ့မ့ၢ်လၢပကအိးထီၣ် ယွၤအကလုၢ် ယွၤတၢ်ကစီၣ် ဒီးကမၤသူၣ်မံသးမုာ်ပှၤဒ်ဒီး စှၤဝဲ, အဃိသတးဒီးဒ် ပဝဲၢ်သရၣ်ဒိၣ်စံးဝဲတဘျီဘၣ်တဘျီအသိးလီၤ. တၢ်ကစီၣ်လၢဟီၣ်ခိၣ်အတၢ်ကစီၣ်ဒီး မ့ၢ်ဒၣ်ထဲတၢ်လီၤဘှံးလီၤတီၤလီၤ. မ့တမ့ၢ်ဒ်န့ၣ်ဘၣ်ဒီး ပကအိးထီၣ်ကွၢ်က့ၤ ယွၤအကလုၢ် တၢ်ကစီၣ်ဟဲလၢမူခိၣ် ဒီးပကဒိးန့ၢ်ဘၣ်တၢ်သူၣ်ခုတၢ်သူၣ်မံသးမုာ်န့ၣ် မ့ၢ်ဝဲဒၣ်လၢမုၢ်ဂီၤဒီးတနံၤတၢ်ဂ့ၢ်တၢတဘီလၢ ဃုဆိယွၤဘီမုၢ်ဖဲနသးစၢ်ဒံးအဆၢကတီၢ် ပမ့ၢ်ဃု ဟီၣ်ခိၣ်တၢ်ထူးတၢ်တီၤ ပမ့ၢ်ဃုဝဲဒၣ် တၢ်လၢအအိၣ်ဖျါသ့ၣ်တဖၣ်ဒီး ကမၤလီၤဘှံးလီၤတီၤပသးလီၤ. မ့မ့ၢ်လၢပမ့ၢ်ဃုယွၤ လၢပတၢ်အိၣ်မူပူၤဒီး မ့ၢ်ကဒ် လံာ်စီဆှံသ့ၣ်တဖၣ် ပဖးဖျါထီၣ်တ့ၢ်အသိးလီၤ. ပကဒိးန့ၢ်ဘၣ်တၢ်မူ, ဒီးပကဒိးန့ၢ်ဘၣ်တၢ်ဂ့ၤ, ဒီးပကဒိးန့ၢ်ဘၣ်တၢ်မူလီၤထူလီၤယိာ်သ့ၣ်တဖၣ်. အဃိသတးဒီး အလီၢ်အိၣ်ဝဲဒၣ်ဒိၣ်နီၢ်မးလၢ ကဘၣ်မ့ၢ်ပှၤသ့ၣ်တဖၣ်လၢဃုယွၤ ဖဲလၢတၢ်ဆၢကတီၢ်အိၣ်ဒံးအဆၢကတီၢ်, ဒီးတၢ်ဂ့ၢ်ခံဘီတဘီ လၢအမ့ၢ်ဝဲဒၣ် ဖဲလၢနသးစၢ်ဒံးအဆၢကတီၢ် ဟ့ၣ်ဆၢက့ၤနဆၢနကတီၢ်လၢယွၤအဂီၢ်. ဖဲလၢနသးစၢ်ဒံးအဆၢကတီၢ် ဟ့ၣ်ဆၢက့ၤနဆၢကတီၢ်လၢယွၤအဂီၢ်. တၢ်လၢပဟ့ၣ်ဆၢက့ၤပဆၢကတီၢ်လၢယွၤအဂီၢ်န့ၣ် တၢ်ဆၢကတီၢ်ဒိၣ်ဂ့ၤအါဂ့ၤစှၤဂ့ၤန့ၣ် ကစၢ်ယွၤတကွၢ်ဘၣ်. ကစၢ်ယွၤပာ်လုၢ်ပာ်ပှ့ၤဝဲ, ဒီးလၢပနီၢ်ခိပသူၣ်ပသး ပတၢ်စုလီၢ်ခီၣ်ခိၣ် တၢ်လၢအအိၣ်ဒီးပှၤသ့ၣ်တဖၣ်မ့ၢ် အါဂ့ၤစှၤဂ့ၤန့ၣ် ကစၢ်ယွၤပာ်လုၢ်ပာ်ပှ့ၤဝဲလီၤ. တဘျီတခီၣ်ပမ့ၢ်မၤတၢ်တခါဂ့ၤတခါဂ့ၤမ့ၢ်ဂ့ၤ, ပမ့ၢ်ဟ့ၣ်တၢ်တခါဂ့ၤတခါဂ့ၤမ့ၢ်ဂ့ၤ, ပတၢ်မ့ၢ်စံးအါဒုဒီးပသူၣ်အံၣ်သးဆံး, ဒီးတဘျီတခီၣ်ပဟ့ၣ်တၢ်မ့ၢ်ဒိၣ်အါဒီး ပအိၣ်ဖျါ, ဒီးပသူၣ်ခုသးခု. မ့မ့ၢ်လၢယွၤန့ၣ် အဝဲတၢ်ဒိၣ်ဂ့ၤတၢ်ဆံးဂ့ၤန့ၣ် တပာ်လီၤဆီဝဲဘၣ်, ပာ်ဒၣ်တၢ်ဒ်သိးသိးလီၤ, ပာ်လုၢ်ပာ်ပှ့ၤဝဲဒ်သိးသိးလီၤ. ပကထံၣ်ဘၣ်ဖဲ လံာ်မၤကူး အဆၢဒိၣ် 9, လံာ်မၤကူးအဆၢဒိၣ် 9 အဆၢဖိ 41 လံာ်မၤကူးအဆၢဒိၣ် 9 အဆၢဖိ 41 န့ၣ် ပကထံၣ်ဘၣ်ဝဲဒၣ် အဂ့ၢ်ဒ်အံၤ, ဖဲဒၣ်ပှၤလၢအဒုးအီသုထံခုၣ်တလီခီ လၢယမံၤလၢသုဘၣ်ဃးဒီးခရံာ်အဃိဒီး, ယစံးဘၣ်တဲဘၣ်သုတီတီအံၤ, အဘျုးတဟါမၢ်ဘၣ်. ထံခုၣ်တလီခီဒၣ်လဲာ်, အဘျုးတဟါမၢ်ဘၣ်. ပသ့ၣ်ညါအီၤလီၤတံၢ်လီၤဆဲးလီၤ. ကစၢ်ယွၤပာ်လုၢ်ပာ်ပှ့ၤ တၢ်မနုၤမနုၤသ့ၣ်တဖၣ်လဲၣ်န့ၣ်, ပမ့ၢ်ကွၢ်လံာ်စီဆှံတီအံၤန့ၣ် ပကထံၣ်ဘၣ်အီၤလီၤတံၢ်လီၤဆဲးလီၤ. မ့မ့ၢ်လၢပဝဲသ့ၣ်တဖၣ်ဒ်ဒီး ထံခုၣ်တလီခီ, တမ့ၢ်တၢ်မနုၤမးဘၣ်. ပမၤအီၤဒ်တသ့ဘၣ်. ဘၣ်ဆၣ်က့န့ၣ် တဘျီတခီၣ်န့ၣ် အါဒၣ်စှၤန့ၣ် ပတၢ်ပာ်လုၢ်ပာ်ပှ့ၤဝဲထံခုၣ်တလီခီန့ၣ် စှၤဒိၣ်နီၢ်မးလီၤ. ယနီၢ်ကစၢ်ဒၣ်ယဲလီၤ. ယတဲလီၤလၢယနီၢ်ကစၢ်ဒၣ်ယဲအသးလီၤ. အဃိသတးဒီး ပကထံၣ်ဘၣ်က့ၤလံာ်မၤကူးအဆၢဒိၣ် 9 အဆၢဖိ 41 ပာ်ဒုးသ့ၣ်နီၣ်ထီၣ်က့ၤပှၤ လၢထံခုၣ်တလီခီဒၣ်လဲာ် အဘျုးတဟါမၢ်ဘၣ်. ဒ်န့ၣ်အသိး ပမ့ၢ်ကွၢ်ကဒီး လံာ်လူၤကၣ်အဆၢဒိၣ် 10 အဆၢဖိ 30 တုၤလၢ 37 ပကထံၣ်ဘၣ်ဝဲဒၣ် ပှၤၡၤမရံဖိတဂၤအဂ့ၢ်လီၤ. ပှၤၡၤမရံဖိတဂၤအဂ့ၢ်, ကစၢ်ခရံာ်ဟ့ၣ်ဝဲဒၣ်တၢ်အဒိ, ပှၤတဂၤန့ၣ် လဲၤဆူယရံၤဃိ, ဒီးလၢကျဲမုၢ်ဖီခိၣ်န့ၣ် တမျၢ်ဒိအီၤလီၤ. ဒီးပကထံၣ်ဘၣ် လၢတမျၢ်ဒိအီၤဝံၤ ဒီးဘူးကသံတ့ၢ်မးအသးလီၤ. ဒီးလၢကျဲကပၤန့ၣ် ကအုကစွါ, ဒီးပကထံၣ်ဘၣ်ဝဲဒၣ် ပှၤလုၢ်တၢ်အဒိၣ် လဲၤလီၤ. ပှၤလုၢ်တၢ်အဒိၣ်လဲၤလၢကျဲမုၢ်ခိၣ်ဒီးထံၣ်အီၤ, ဘၣ်ဆၣ်လဲၤကပာ်အီၤလီၤ. ဒီးအိၣ်တစိၢ်ဖိဒီးပှၤလ့ၤဝံဖိတဂၤ ဟဲတုၤစ့ၢ်ကီးဖဲန့ၣ် ဒီးလဲၤသဒၣ်အီၤလီၤ. လၢခံကတၢၢ် လၢအမ့ၢ်ဝဲဒၣ်ပှၤၡၤမရံဖိတဂၤလီၤ. အဝဲန့ၣ်လဲၤဒီးထံၣ်ဝဲ, ဒီးသူၣ်ကညီၤသးကညီၤ, ဒီးတိစၢၤမၤစၢၤ ဟ့ၣ်ဝဲဒၣ်တၢ်ဆၢကတီၢ် လၢပှၤလၢအလိၣ်ဘၣ်တၢ်မၤစၢၤ မ့ၢ်ဂ့ၢ်ဒ်လဲၣ် ကစၢ်ခရံာ်စံးဝဲဒၣ်, သုမ့ၢ်အဲၣ်ယၤဒီးသုဘၣ်တိၢ်န့ၢ်ယတၢ်မၤလိာ်, အဲၣ်ပှၤလၢသုဃၢၤဒ်သုအဲၣ်လီၤသုသးဒၣ်နဲအသိး. အဃိသတးဒီးတၢ်ဟ့ၣ်တၢ်ဆၢကတီၢ် ဖဲလၢပအိၣ်မူဒံးအဆၢကတီၢ် ဖဲလၢလီၤဆီဒၣ်တၢ် ဖဲလၢပသးစၢ်ဒံးအဆၢကတီၢ် ပကဘၣ်မ့ၢ်ပှၤသ့ၣ်တဖၣ်လၢ ဟ့ၣ်ဆၢက့ၤပဆၢပကတီၢ်လၢယွၤအဂီၢ်လီၤ. ပမ့ၢ်တဲလၢယွၤအဂီၢ် ပှၤတနီၤနီၤဒ်ကတဲဝဲဒၣ်ကစၢ်ယွၤ ပတထံၣ်အီၤ, ဘၣ်သနာ်က့န့ၣ် ကစၢ်ယွၤအဖိအလံၤ လၢအမ့ၢ်ဝဲဒၣ်ပှၤအဆံးသ့ၣ်တဖၣ် အိၣ်ဝဲအါမးလီၤ. ပမ့ၢ်လဲၤဟ့ၣ်ပဆၢကတီၢ်လၢအဝဲသ့ၣ်တဖၣ်အအိၣ်န့ၣ် မ့ၢ်ဒၣ်လၢပဟ့ၣ်စ့ၢ်ကီးပဆၢကတီၢ်လၢယွၤအဂီၢ်လီၤ. ပသ့ၣ်ညါ ဘၣ်သနာ်က့တဘျီတခီၣ် တၢ်အိၣ်သးတၢ်မၤသး မဟါတနံၤ ပလဲၤလၢညီၣ်ဘ့ၣ်လ့သ့, ဒီးယစ့ပာ်အီၤ သၢမၢလွံၢ်မၢ လၢယကလဲၤပှဲၤဝဲဒၣ် အဖုတဂၤန့ၣ် တၢ်ပီၢ်ကိတဘိၣ်, ဒီးကစိယဲၢ်ဖိ တမၢခံမၢ, ဒီးယတၢ်ကိၢ်တ့ၢ်အီၤ အပီၢ်ဖိလီၤ. ဒီးယလဲၤဒီးယထံၣ်ဝဲဒၣ်ဖိသၣ်သ့ၣ်တဖၣ် ဟဲဃ့တၢ်, ဒီးယထုးဒီးဟ့ၣ်အီၤတၢ်တပီၢ်တၢ်ခံပီၢ် ယကွၢ်လၢယထၢၣ်ပူၤ, ဘၣ်ယလဲၤထံၣ်လၢတၢ်တမၢခံမၢသ့ၣ်တဖၣ်အိၣ်ဒံးဝဲ ယဆိကမိၣ်ဒၣ် ယစ့အိၣ်ဒၣ်သၢမၢလွံၢ်မၢလီၤ. ဘၣ်သနာ်က့န့ၣ် ယအိးထီၣ်လၢယထၢၣ်ပူၤဒီး အိၣ်ဒ်သိးသၢမၢလွံၢ်မၢဒံး, ဒီးယထုးဒီးဟ့ၣ်ဝဲဒၣ်တၢ်တပီၢ်တၢ်ခံပီၢ်သ့ၣ်တဖၣ် တဘျီတခီၣ်န့ၣ် ပသးသ့ၣ်တဖၣ်န့ၣ် မၤဝဲဒၣ်သးဒ်န့ၣ်, ပအဲၣ်ဒိးဟ့ၣ်ဒၣ်တၢ်လၢတၢ်ဘျဲၣ်အစဲးလီၤ. မ့ၢ်ဂ့ၢ်ဒ်လဲၣ် ယနီၢ်ကစၢ်ဒၣ်ယဲ တဘျီဘၣ်တဘျီ ယလဲၤခီဖျိတ့ၢ်ဘၣ်ယဲဒ်န့ၣ်အသိး, အဃိသတးဒီး ဖဲလၢပသးစၢ်ဒံးအဆၢကတီၢ်, ဖဲလၢတၢ်ဆၢကတီၢ်ဒံးဒီးပှၤအဆၢကတီၢ်, ပကဟ့ၣ်ဆၢက့ၤ တၢ်လၢယွၤအဂီၢ် အဂ့ၤဒီးအဂ့ၤကတၢၢ် ပမ့ၢ်ကွၢ်လၢ လံာ်မးသဲအဆၢဒိၣ် 19 အဆၢဖိ 16 ဒီးဆူညါန့ၣ် ပကထံၣ်ဘၣ်ဝဲဒၣ် ပှၤသးစၢ်တဂၤလီၤ. ပှၤသးစၢ်တဂၤန့ၣ် လဲၤဆူကစၢ်ခရံာ်အအိၣ်, ဒီးတဲဝဲဒၣ်, တၢ်ကဘၣ်မၤဒ်လဲၣ်, တၢ်ကဘၣ်မၤဒ်လဲၣ်. ဒီးကစၢ်ခရံာ်တဲအီၤ, ကစၢ်ခရံာ်တဲအီၤ, ကစၢ်ခရံာ်တဲအီၤဒီး, ယ့ၣ်ၡူးစံးဘၣ်အီၤ, မၤသံပှၤကညီတဂ့ၤ, အဲၣ်ဘၢမါအဲၣ်ဘၢဝၤတဂ့ၤ, ဟုၣ်တၢ်တဂ့ၤ, အုၣ်နသးကဘျံးကဘျၣ်တဂ့ၤ, ယူးယီၣ်နမိၢ်ဒီးနပၢ်တက့ၢ်. အဲၣ်ပှၤလၢနဃၢၤဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဒီးဖိသၣ်ခွါတဂၤန့ၣ်စံးဘၣ်အီၤ, တၢ်တဖၣ်န့ၣ် ယတိၢ်န့ၢ်လၢယဖိသၣ်လံၤလံၤန့ၣ်လီၤ. ယတလၢတပှဲၤဒံးဘၣ်လၢမနုၤတမံၤလဲၣ်. ဒီးယ့ၣ်ၡူးစံးဘၣ်အီၤ, နသးမ့ၢ်အိၣ်လၢနကလၢထီၣ်ပှဲၤထီၣ်ဒီး, လဲၤဆါကွံာ်နစုလီၢ်နခီၣ်ခိၣ်, ဒီးဟ့ၣ်တၢ်လၢပှၤဖှီၣ်ဖိယာ်ဖိတက့ၢ်. ဒီးနကအိၣ်ဒီးတၢ်လုၢ်ဒိၣ်ပှ့ၤဒိၣ်လၢမူခိၣ်လီၤ. ဒီးဟဲပိာ်ယခံတက့ၢ်. ဒီးတုၤပှၤဖိသၣ်ခွါန့ၣ်နၢ်ဟူတၢ်ကတိၤတထံၣ်န့ၣ်ဒီး, အသူၣ်အုး ဒီးက့ၤက့ၤဝဲလီၤ. အဂ့ၢ်ဒ်အံၤ, အစုအလီၢ်အခီၣ်ခိၣ်အိၣ်အါမးလီၤ. ပကထံၣ်ဘၣ်က့ၤသးစၢ်တဂၤအံၤ, အဲၣ်ဒိးဟ့ၣ်အဆၢကတီၢ်လၢယွၤအဂီၢ်, အဲၣ်ဒိးပိာ်ယွၤခံ, ဘၣ်ဆၣ်က့န့ၣ်, ဒ်ကစၢ်ယွၤတဲအီၤမၤလိာ်အီၤအသိးန့ၣ်, အဝဲန့ၣ် မၤဝဲတကဲတန့ၢ်ဘၣ်. ကစၢ်ယွၤတဲအီၤလဲၤဆါကွံာ်နစုလီၢ်နခီၣ်ခိၣ်, ဒီးအဝဲန့ၣ်အဲၣ်ဝဲဒၣ်တၢ်စုလီၢ်ခီၣ်ခိၣ်, အဃိသတးဒီးအဝဲန့ၣ်ဟးထီၣ်လၢကစၢ်ခရံာ်အမဲာ်ညါဒီး အဝဲက့ၤက့ၤဝဲလီၤ. အဃိသတးဒီးပကထံၣ်ဘၣ်က့ၤသးစၢ်တဂၤအံၤအတၢ်အိၣ်မူတဘျီတခီၣ်, ပတၢ်အိၣ်မူစ့ၢ်ကီး, ယတၢ်အိၣ်မူစ့ၢ်ကီး ကဒ်န့ၣ်အသိးလီၤ. ပသုတမ့ၢ်ပှၤဒ်န့ၣ်သ့ၣ်တဖၣ်တဂ့ၤ. မ့ၢ်ဂ့ၢ်ဒ်လဲၣ် တၢ်အိၣ်မူလၢပအိၣ်မူခဲအံၤန့ၣ်, တမ့ၢ်လၢပပှ့ၤလၢပကျိၣ်ပစ့, တမ့ၢ်လၢပဂံၢ်ပဘါအိၣ်, အဃိသတးဒီးပအိၣ်မူန့ၣ်ဘၣ်. မ့ၢ်ဒၣ်ထဲလၢပှၤယွၤဟ့ၣ်ပှၤ, ပှၤယွၤတၢ်သူၣ်ကညီၤသးကညီၤပှၤအဃိသတးဒီး ပကဘၣ်မ့ၢ်ပှၤသ့ၣ်တဖၣ်လၢဟ့ၣ်ဆၢက့ၤပဆၢပကတီၢ်လၢယွၤအဂီၢ်. အဃိသတးဒီးလၢမုၢ်ဂီၤဒီးတနၣ်ရံၣ်အံၤ, လံာ်စီဆှံတတီၤလၢအစံးဘၣ်ပှၤ, လံာ်ပှၤစံၣ်တဲၤတဲလီၤတၢ်အဆၢဒိၣ် 12 အဆၢဖိ 1, ဒုးသ့ၣ်နီၣ်ထီၣ်က့ၤပှၤလီၤ. တၢ်ဆၢကတီၢ်လီၤ. ပတၢ်အိၣ်မူတမ့ၢ်တၢ်အိၣ်မူလီၤထူလီၤယိာ်ဘၣ်. လၢဖီခိၣ်တဘ့ၣ်ညါ မဲာ်ဖံးခိၣ် မ့ၢ်ဒၣ်တၢ်တစိၢ်တလီၢ်လီၤ. အဃိသတးဒီး ဖဲလၢပအိၣ်မူအဆၢကတီၢ် ပကပာ်လုၢ်ပာ်ပှ့ၤတၢ်ဆၢကတီၢ် ဒီး ပအိၣ်မူဝံတၢ်မံၤတသ့ဘၣ်. လၢပတၢ်အိၣ်မူပူၤ ဒ်တၢ်နီၤဖးတဲဘၣ်ပှၤအသိးလီၤ. ပကဘၣ်ဃုဆိယွၤအဘီအမုၢ်, ဒီးခံဘီတဘီ ပကဘၣ်ဟ့ၣ်ဆၢက့ၤပဆၢဖိကတီၢ်လၢယွၤအဂီၢ်န့ၣ် ကမ့ၢ်ဝဲဒၣ်မုၢ်ဂီၤဒီတနၣ်ရံၣ်အံၤ, ပဝဲကိးဒံကိးနီၢ်ဂၤဒဲး ပတၢ်န့ၢ်သါ ဒီးပကအိၣ်မူခါဆူမဲာ်ညါစ့ၢ်ကီး, ယနာ်သပှၢ်ကတၢၢ် လၢပကမၤန့ၢ်ဘၣ်စ့ၢ်ကီးတၢ်မၤလိ, ဒီးပတၢ်အိၣ်မူခါဆူမဲာ်ညါကမ့ၢ်စ့ၢ်ကီး ပခီၣ်ထၢၣ်ဃာ်လၢပကလဲၤသကိးတၢ်ခါဆူမဲာ်ညါန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်သကိးလိာ်ပသးလီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံကိးနီၢ်ဂၤဒဲးန့ၣ်တက့ၢ်. တၢ်ဘျုး.